ဒီပုၢ်ဝဲၢ်လၢတၢ်ပျၢ်အီၤခဲလၢာ်သ့ၣ်ဧၢ, တနံၤညါအံၤ ယအဲၣ်ဒိးတဲ အဲၣ်ဒိးဟဲဖးသကိးလံာ်စီဆှံမ့ၢ်နီၤ, အဲၣ်ဒိးဟဲဖးသကိးလံာ်စီဆှံ ဘၣ်ဃးလၢတၢ်မၤသး, မၤသးခဲအံၤလၢ အလီၢ်လၢအဘၣ်, ဒီးအဝဲတုၤဃီၤခဲအံၤခဲအံၤမ့ၢ်နီၤ, တၢ်ဂ့ၢ်တၢ်ကျိၤသ့ၣ်တဖၣ်, လၢတၢ်န့ၣ်အဃိသတးဒီးန့ၣ် ယတသ့ၣ်ညါဒီးနၢ်ပၢၢ်စ့ၢ်ကီးဘၣ်, လီၤတံၢ်လီၤဆဲးဘၣ်. ဘၣ်ဆၣ်သနာ်က့န့ၣ် ယကဖးလံာ်စီဆှံ ဒီးပကဒိကနၣ်သကိးလၢတၢ်မၤသးသ့ၣ်တဖၣ်န့ၣ်လီၤ. ဖဲအံၤန့ၣ် ပှၤစံၣ်တဲၤလီၤတၢ်အဆၢဒိၣ် 9 မ့ၢ်နီၤ, တဲဝဲဒၣ်ဒ်လဲၣ်, အဂ့ၢ်ဒ်အံၤ, ယဆိကမိၣ်တၢ်အံၤခဲလၢာ်လၢ ယကဃုန့ၢ်တၢ်ခဲလၢာ်အံၤ လၢပှၤတီပှၤလိၤ ဒီးပှၤကူၣ်တၢ်သ့, ဒီးအတၢ်မၤတဖၣ်န့ၣ် အိၣ်ဝဲလၢယွၤအစုပူၤလီၤ. ဖဲအံၤနီၤ, ပှၤတီပှၤလိၤ ဒီးပှၤကူၣ်တၢ်သ့, ပှၤတီပှၤလိၤ ပှၤကူၣ်တၢ်သ့အတၢ်မၤတဖၣ်န့ၣ် အိၣ်ဝဲလၢယွၤအစုပူၤ, လၢတၢ်န့ၣ်အဃိသတးဒီး ကြၢးပဆိကမိၣ်လီၤ. ဒီးတၢ်အဲၣ်မ့ၢ်ဂ့ၤ, တၢ်သးဟ့မ့ၢ်ဂ့ၤ, ပှၤတသ့ၣ်ညါဘၣ်နီတဂၤဘၣ်. တၢ်ခဲလၢာ်န့ၣ် အိၣ်ဆူညါလၢအီၤလီၤ. တၢ်အဲၣ်မ့ၢ်ဂ့ၤ, တၢ်သးဟ့မ့ၢ်ဂ့ၤန့ၣ် ပှၤတသ့ၣ်ညါဘၣ်နီတဂၤဘၣ်. တၢ်ခဲလၢာ်န့ၣ် အိၣ်ဆူညါလၢအီၤလီၤ. စံးတၢ်န့ၣ် အိၣ်လၢကစၢ်ယွၤအစုပူၤလီၤ. တၢ်ခဲလၢာ်ဟဲဘၣ်ပှၤခဲလၢာ်ဒ်သိးသိးလီၤ. ပှၤတီဒီးပှၤတတီဘၣ်, ပှၤဂ့ၤဒီးပှၤကစီၣ်, ဒီးပှၤတကစီၣ်ဘၣ်, ပှၤလၢအလုၢ်တၢ်ဒီးပှၤလၢအတလုၢ်ဘၣ်တၢ်ဘၣ်, တၢ်န့ၣ်ဘၣ် ဘၣ်ဝဲတၢ်တမံၤဃီလီၤ. ပှၤလုၢ်တၢ်မ့ၢ်ဂ့ၤ, ပှၤတလုၢ်တၢ်မ့ၢ်ဂ့ၤ, ပှၤအဂ့ၤမ့ၢ်ဂ့ၤ, ပှၤတဂ့ၤဘၣ်မ့ၢ်ဂ့ၤ, ပှၤကစီၣ်မ့ၢ်ဂ့ၤ, ပှၤတကစီၣ်မ့ၢ်ဂ့ၤ, ဘၣ်ဝဲခဲလၢာ်လီၤ. တမံၤဃီလီၤ တဲဒၣ်နီၤ. ဒ်ပှၤအဂ့ၤအသိးန့ၣ် ပှၤတၢ်ဒဲးဘးဖိမ့ၢ်ဒ်န့ၣ်အသိးလီၤ. ပှၤအဂ့ၤအသိးန့ၣ် ပှၤတၢ်ဒဲးဘးဖိစ့ၢ်ကီးန့ၣ် တုၤသိးထဲသိးလီၤမ့ၢ်နီၤ, ဒ်န့ၣ်အသိးလီၤ တၢ်ဘၣ်အီၤနီၤ. ပှၤလၢအဆိၣ်တၢ်န့ၣ် မ့ၢ်ဒ်ပှၤလၢအပျံၤတၢ်ဆိၣ်အသိးန့ၣ်လီၤ. ယဆိၣ်တၢ်လၢယကဟ့ၣ်မၤဘူၣ်တၢ်နီၤ, ထဲအံၤထဲအံၤဒီး ယဆိၣ်တၢ်လၢယကမၤယွၤတၢ်မၤ, ယဆိၣ်တၢ်လၢ ယကလဲၤထီၣ်လံာ်စီဆှံကၠိမ့ၢ်ဂ့ၤ, ယဆိၣ်တၢ်လၢယကမၤတၢ်တမံၤမံၤနီၤ, ယဆိၣ်တၢ်န့ၣ် ပှၤလၢအဆိၣ်တၢ်န့ၣ် အပျံၤတၢ် မ့ၢ်အလီၤတံၢ်လီၤဆဲးလီၤနီၤ. အဝဲန့ၣ် ယဟ့ၣ်အီၤ မျးကယၤပှဲၤပှဲၤ 100 မ့ၢ်နီၤ, ဘၣ်မနုၤအဃိလဲၣ်, ပှၤလၢအဆိၣ်တၢ်န့ၣ် အပျံၤတၢ်ဆိၣ်လီၤ, အပျံၤတၢ်ဆိၣ်, လၢတၢ်န့ၣ်အဃိတၢ်ဒီးနီၤ တၢ်အၢတမံၤအိၣ်ဝဲလၢကယဲၢ်တၢ်ခဲလၢာ် လၢအမၤအသးလၢမုၢ်အဖီလာ်လၢပှၤခဲလၢာ်ဘၣ်တၢ်တမံၤ, ဘၣ်တၢ်တမံၤဃီလီၤ. တၢ်အၢန့ၣ်အိၣ်ဝဲ လၢကယဲၢ်တၢ်ခဲလၢာ်လၢအမၤအသးလၢမုၢ်အဖီလာ်န့ၣ် ပှၤခဲလၢာ်ဘၣ်တၢ်တမံၤဃီ ခဲလၢာ်လီၤ. ဒီးပှၤကညီအသးပှဲၤဒီးတၢ်အၢဒီးတၢ်ပျုၢ်အိၣ်ဝဲလၢအသးကံၢ်ပူၤ လၢအမူဒံးအဖၢမုၢ်, ပှၤကညီအသးန့ၣ်ပှဲၤဒီးတၢ်အၢ ဒီးတၢ်ပျုၢ်အိၣ်ဝဲလၢအသးကံၢ်ပူၤ လၢအမူဒံးအဖၢမုၢ်လီၤ. ဒီးလၢအဝဲန့ၣ်အလီၢ်ခံန့ၣ် သံဝဲလီၤ. ဖဲအမူဒံးအခါန့ၣ် အဝဲန့ၣ်တၢ်ပျုၢ်အိၣ်ဝဲလၢအသးကံၢ်ပူၤ လၢအမူဒံးအဖၢမုၢ်န့ၣ်လီၤ. ဒီးလၢခံဒီးအဝဲသံဝဲ, လၢတၢ်န့ၣ်အဃိတၢ်ဒီး ပကြၢးဆိကမိၣ်စ့ၢ်ကီးလီၤ. တၢ်ဂ့ၢ်သ့ၣ်တဖၣ်လီၤဆီဒိၣ်မးနီၤ. ဒီးအဆၢဖိ 4 န့ၣ် တဲဘၣ်ပှၤဒ် အဂ့ၢ်ဒ်အံၤ, လၢပှၤလၢအဘၣ်တၢ်ဂံၢ်ဃုာ်အီၤဒီးပှၤမူခဲလၢာ်န့ၣ် ပမုၢ်လၢ်အဂီၢ်အလီၢ်အိၣ်လီၤ. ပကတဲမးလၢ လၢပှၤလၢအဘၣ်တၢ်ဂံၢ်ဃုာ်ဒီးအီၤ ပှၤမူခဲလၢာ်န့ၣ် ပမုၢ်လၢ်အလီၢ်အိၣ်လီၤ. အဂ့ၢ်ဒ်အံၤ, ထွံၣ်မူဒံးတဒုဂ့ၤန့ၢ်ခ့ယုၢ်လၢအသံတဒုတက့ၢ်လီၤ. ပှၤမူဒံးန့ၣ် ပမုၢ်လၢ်အလီၢ်အိၣ်ဒံးနီၤ, မ့ၢ်သံဘျီန့ၣ် တအိၣ်လၢၤဘၣ်. လၢတၢ်န့ၣ်အဃိတၢ်ဒီး ဖဲအံၤအတဲဒၣ် ထွံၣ်မူဒံးတဒုန့ၣ် ဂ့ၤန့ၢ်ဒံးခ့ယုၢ်လၢအသံတဒု. တၢ်လၢထွံၣ်စံးတၢ်န့ၣ် မ့ၢ်တၢ်လၢ ပကတဲမးထွံၣ်န့ၣ် အမိၢ်ဒၣ် အဝဲန့ၣ်မ့ၢ်ပှၤပာ်လီၤလၢ တကျၢတကျံနီၤ, မ့ၢ်ပှၤပာ်လီၤလၢတၢ်တမူတနီၤနီၤ, ပှၤလၢ ပာ်သူအီၤတသ့ဘၣ်မးနီၤ. အဝဲန့ၣ်လၢ ပဝဲ လံာ်စီဆှံကျိာ်န့ၣ် ပသ့ၣ်ညါလီၤ. ဘၣ်ဆၣ်သနာ်က့န့ၣ် ဖဲအံၤန့ၣ် ဂ့ၤန့ၢ်ဒံး ခ့ယုၢ်လၢအသံတဒု, ခ့ယုၢ်န့ၣ်ကညီၤတၢ်ဒိၣ်လီၤ. ဘၣ်ဆၣ်သနာ်က့န့ၣ် အသံ, အမ့ၢ်သံလီၤန့ၣ် အဘျုးတအိၣ်ဘၣ်, အဘျုးတအိၣ်ထဲသိးထွံၣ်တဒုဘၣ်. အဝဲန့ၣ်ဘၣ်သ့ၣ်ညါလီၤ. ပှၤလၢအမူသ့ၣ်တဖၣ်န့ၣ် ကြၢးလၢပမၤစၢၤအီၤ ပလဲၤစၢၤအီၤ ပကန့ၣ် ပကတဲစၢၤအီၤဒီး ပသိၣ်အီၤ ပဂုာ်ကျဲးစၢးလၢအဂ့ၤကတၢၢ်မးနီၤ. အဝဲန့ၣ် ပဆိကမိၣ်လၢဒ်န့ၣ်လီၤ. အဂ့ၢ်ဒ်အံၤ, ပှၤလၢအမူဒံးန့ၣ် သ့ၣ်ညါဝဲလၢအကသံလီၤ. ဘၣ်မနုၤလဲၣ်, ပှၤလၢအမူဒံးန့ၣ် သ့ၣ်ညါလၢကသံ, အကသံ. မ့မ့ၢ်ပှၤသံန့ၣ် တသ့ၣ်ညါဘၣ်တၢ်နီတမံၤဘၣ်. ပှၤသံန့ၣ် တသ့ၣ်ညါလၢတၢ်နီတမံၤဘၣ်နီၤ. ပှၤသံန့ၣ် ပှၤကလဲၤလၢမူခိၣ်ပှၤမုၢ်ဧါ, ပှၤကလဲၤဖဲလဲၣ်မနုၤမနုၤမနုၤလဲၣ်န့ၣ်နီၤ. ပှၤသံသ့ၣ်တဖၣ်န့ၣ် လဲၤဖဲလဲၣ်မတၤတဂၤသ့ၣ်ညါစ့ၢ်ကီးဘၣ်နီၤ. အဝဲသ့ၣ်န့ၣ် ယသ့ၣ်ညါတမံၤလၢ ကစၢ်ယ့ၣ်ၡူးကတိၤတၢ်ဘၣ်ဃးလၢပှၤသံအဂ့ၢ်န့ၣ်နီၤ. စီၤလါစရူးန့ၣ် အဝဲမံလီၤ, မံသပ့ၤဝဲလီၤ. လၢတၢ်န့ၣ်အဃိဒီးမံဝဲ, တဲဝဲတၢ်ကတိၤခါန့ၣ် လီၤဆီစ့ၢ်ကီးနီၤ. ဖဲအံၤန့ၣ် ပှၤစံၣ်တဲၤလီၤတဲဝဲစ့ၢ်ကီး ပှၤလၢ ပှၤနီၤ အသံန့ၣ် အမံနီၤ, အဝဲန့ၣ် အဝဲတသ့ၣ်ညါတၢ်နီတမံၤဘၣ်နီၤ. အဝဲတသ့ၣ်ညါနီတမံၤဘၣ်. ဖဲအံၤန့ၣ်ဒီး ပကတဲတ့ၢ်မးနီၤ, ဒီးအဘူးအလဲတအိၣ်လၢၤဘၣ်. ပကတဲတ့ၢ်မးလၢအဘူးအလဲတအိၣ်လၢၤဘၣ်. ပကတဲနၤ, အဝဲန့ၣ်ပသ့ၣ်ညါစ့ၢ်ကီး. အဂ့ၢ်ဒ်အံၤ, ပှၤသးပ့ၤနီၣ်တၢ်သ့ၣ်နီၣ်ထီၣ်က့ၤအီၤလီၤ. ပှၤသးပ့ၤနီၣ်စ့ၢ်ကီးလၢပှၤကသ့ၣ်နီၣ်ထီၣ်က့ၤအီၤလီၤ. ဒီးလဲၤသးကၢ်သးပှၤပၢ်သးန့ၣ် အမ့ၢ်သံန့ၣ်နီၤ, ပကတဲတ့ၢ်မး ပှၤမၤဘူၣ်ဒီးတဘျီ, ဒီးမ့ၢ်တုၤလၢဆၢလီၤဒီးပှၤမၤဘူၣ်ဒီးတဘျီ, ဝံၤဘျီန့ၣ် ခဲအံၤန့ၣ် လီၤမၢ်ကွံာ်ဝဲန့ၣ် အဝဲန့ၣ်စ့ၢ်ကီးလီၤ. ပှၤလၢအမ့ၢ်သ့ၣ်နီၣ်ထီၣ်က့ၤန့ၣ် ပှၤဘၣ်မၤဒၣ်ပၢ်မုၢ်နံၤ, ပှၤလၢ တၢ်သ့ၣ်နီၣ်ထီၣ်ပၢ်သ့ၣ်တဖၣ်အလဲၤပူၤကွံာ်မုၢ်နံၤ အဝဲန့ၣ်ပှၤဘၣ်မၤဝဲနီၤ. ခဲအံၤန့ၣ် ပှၤတသ့ၣ်နီၣ်ထီၣ်လၢၤဘၣ် ဒီးပှၤကတဲက့ၤအဂ့ၢ်အကျိၤသ့ၣ်တဖၣ်အဂ့ၢ်အကျိၤလီၤ. အတၢ်အဲၣ်ဒီးအတၢ်သးဟ့ ဒီးအတၢ်သးကါန့ၣ် ဟးမးလံ. အဝဲအဲၣ်ဒၣ်မ့ၢ်ဂ့ၤ, အဝဲသးဟ့ဒၣ်မ့ၢ်ဂ့ၤ, အဝဲသးကါဒၣ်မ့ၢ်ဂ့ၤန့ၣ် လီၤမၢ်ကွံာ်ဝဲခဲလၢာ်နီၤ, ပှၤအသံသ့ၣ်တဖၣ်န့ၣ် လၢတၢ်န့ၣ်အဃိနီၤ. ဒီးအဂီၢ်တအိၣ်လၢၤဘၣ် လၢတၢ်မၤအသးလၢမုၢ်အဖီလာ် နီတမံၤ လီၤထူလီၤယိာ်လီၤ. ပမ့ၢ်ဘၣ်တဲန့ၣ်နီၤ, ဒီးလၢအဂီၢ်န့ၣ်တအိၣ်လၢၤဘၣ်, လၢတၢ်ကမၤအသးလၢမုၢ်အဖီလာ်န့ၣ် အဂီၢ်တအိၣ်နီတမံၤလၢၤဘၣ်. အဝဲန့ၣ် ပသ့ၣ်ညါအီၤစ့ၢ်ကီးလီၤ. လီၢ်တအိၣ်လၢၤဘၣ်, လီၤထူလီၤယိာ်လီၤ. ဒီးပမ့ၢ်တဲန့ၣ် ဖဲအံၤန့ၣ်လဲၤဝဲဒၣ်, လဲၤအီနကိၣ်ဒီးတၢ်သးခု, ဒီးအီနစပံးထံလၢတၢ်သးဖှံတက့ၢ်. အဂ့ၢ်ဒ်အံၤ, ယွၤတူၢ်လိာ်လံနမၤတၢ်လံ. အီနကိၣ်လၢတၢ်သးခု, အီစပံးထံလၢတၢ်သူၣ်ဖှံသးညီ, ဘၣ်မနုၤလဲၣ်, အဝဲန့ၣ် ယွၤတူၢ်လိာ်လံနတၢ်မၤ, နတၢ်ဖံးတၢ်မၤသ့ၣ်တဖၣ်, မ်နကူနသိးန့ၣ် ဝါဝဲကိးဆၢအကတီၢ်အကတီၢ်ဒဲးတက့ၢ်. နကူနသိးန့ၣ် ဝါဝဲကိးဆၢကတီၢ်ဒဲးစ့ၢ်န့ၣ် မၤ စီစီဆှံဆှံမးနီၤ, အိၣ်စီစီဆှံနီၤ, မ်နခိၣ်အသိ, အသုတအိၣ်ဆံဆဲး စံးကဲၣ်ဆိးတဂ့ၤ, မ်နခိၣ်အသိ အသိ, မ်နခိၣ်အသိ အသုတအိၣ်ဆံဆဲးဆိးတဂ့ၤ, အဝဲန့ၣ်ပသ့ၣ်ညါအီၤစ့ၢ်ကီးလီၤ. မူသးခုဒီးနမါလၢနအဲၣ်အီၤလၢ နတၢ်ကလီကလီ အသးသမူအမုၢ်နံၤခဲလၢာ်အတီၢ်ပူၤလၢ ယွၤဟ့ၣ်လီၤနၤလၢမုၢ်အဖီလာ်, နမုၢ်နံၤကလီကလီခဲလၢာ်အတီၢ်ပူၤတက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်နဂီၢ်လၢနမူဒံးအဖၢမုၢ်ဒီး လၢနတၢ်မၤအပူၤလၢ နမၤလၢမုၢ်အဖီလာ်လီၤ. ဖဲနမုၢ်နံၤအဖၢမုၢ်န့ၣ် အိၣ်ဒီး မုၢ်လၢ်သးခုဒီးနမါလၢအအိၣ်ဒီးနၤ လၢနမူဒံးအဖၢမုၢ်ပူၤန့ၣ် အဝဲန့ၣ်မ့ၢ်စ့ၢ်ကီးတၢ်ကလီကလီလီၤ. မုၢ်လၢ်သးခုဃီ, သူၣ်ဖှံသးညီဃီ, အီသကိးအီသကိးဃီ, လၢတၢ်န့ၣ်အဃိန့ၣ် အဝဲန့ၣ်စ့ၢ်ကီးမ့ၢ်တၢ်ကလီကလီနီၤ, အိၣ်လၢမုၢ်တၢ်ကပီၤအဖီလာ်လီၤ. ကယဲၢ်တၢ်လၢအစုထံၣ်န့ၢ်လၢ နကမၤတမံၤလၢ်လၢ်န့ၣ် မၤအီၤလၢနဂံၢ်နဘါခဲလၢာ်တက့ၢ်. တၢ်လၢနထံၣ်န့ၢ်အီၤ တမံၤလၢ်လၢ်လၢမုၢ်အဖီလာ်န့ၣ် မၤအီၤလၢနဂံၢ်နဘါခဲလၢာ် တဲဒၣ်နီၤ. အဂ့ၢ်ဒ်အံၤ, တၢ်မၤမ့ၢ်ဂ့ၤ, တၢ်ကူၣ်မ့ၢ်ဂ့ၤ, တၢ်သ့ၣ်ညါမ့ၢ်ဂ့ၤ, တၢ်ကူၣ်သ့မ့ၢ်ဂ့ၤ, တၢ်တအိၣ်ဘၣ်လၢပျုၤပူၤဖဲနလဲၤတၢ်န့ၣ်ဘၣ်လီၤ. တအိၣ်လၢၤဘၣ်. နမ့ၢ်လဲၤတုၤလၢပျုၤပူၤန့ၣ် တၢ်ကူၣ်သ့တအိၣ်လၢၤဘၣ်နီၤ, တၢ်မၤသ့ၣ်တဖၣ်တအိၣ်လၢၤဘၣ်နီၤ, တၢ်ကူၣ်နဆိကမိၣ်တၢ်စ့ၢ်ကီးတအိၣ်လၢၤဘၣ်နီၤ, ဒီးတၢ်သ့ၣ်ညါစ့ၢ်ကီးတအိၣ်ဘၣ်နီၤ. ပှၤစံၣ်တဲၤလီၤဒီးတဲဝဲဒၣ်, အဝဲန့ၣ်မ့ၢ်ဧါတမ့ၢ်ဧါလၢ ယတသ့ၣ်ညါလီၤတံၢ်စ့ၢ်ကီးဘၣ်. ယဆိကမိၣ်လၢ ပ ပှၤသံန့ၣ်သံလီၤမးနီၤ. ဖဲန့ၣ် အမ့ၢ်လဲၤတုၤလၢပျုၤပူၤန့ၣ် အဝဲပကတဲတမးန့ၣ် အသ့ၣ်ညါတၢ်န့ၣ် ကၢ်သိးယဖုသ့ၣ်အတၢ်မံမီၢ်န့ၣ် ဘၣ်ဆၣ်က့ဖဲန့ၣ် အဝဲတဲဒၣ်န့ၣ်နီၤ နတသ့ၣ်ညါဘၣ်, နမ့ၢ်လဲၤတုၤလၢပျုၤပူၤန့ၣ် တသ့ၣ်ညါနီတမံၤလၢၤဘၣ်နီၤ. ပမ့ၢ်ကွၢ်က့ၤလၢစီၤၡမူၤအ့လးနီၤ, အဝဲလဲၤလၢပျုၤပူၤန့ၣ် ဖဲစီၤပၤစီၤစီလူးအနီၢ်ကစၢ်ဒၣ်ဝဲ လဲၤကိးလၢပျုၤပူၤနီၤ, လဲၤကိးဆၢထၢၣ်အီၤဒီး မၢဟဲထီၣ်ကဒါက့ၤလၢဟီၣ်ခိၣ်ချၢန့ၣ်နီၤ, အဝဲတဲဒၣ်ဘၣ်မနုၤနမၤတံာ်တာ်ယၤလၢယအိၣ်လၢပျုၤပူၤန့ၣ်မုာ်လံနီၤ, အဝဲန့ၣ်ပသ့ၣ်ညါစ့ၢ်ကီးနီၤ. ဖဲန့ၣ် တလိၣ်မၤတၢ်နီတမံၤဘၣ်, အဝဲတဲဒၣ်နီၤ လၢပျုၤပူၤန့ၣ် တၢ်သ့ၣ်ညါ ဒီးတၢ်ကူၣ်သ့နီၤ တအိၣ်လၢၤဘၣ်လၢပျုၤပူၤဘၣ်. ယဟဲက့ၤဒီးယထံၣ်တၢ်လၢမုၢ်အဖီလာ်လၢ ပှၤဃ့ၢ်သတြီၤချ့န့ၣ်နီၤ တတုၤစိၤဘၣ်. ပလဲၤတၢ်ဖျဲၣ်ဖျဲၣ်နီၤ, ပစံၣ်ဖျဲၣ်ဖျဲၣ်နီၤ, ပကတဲဒၣ်ပမၤတၢ်ဆူၣ်ဆူၣ်နီၤ, ပဒ်သိးကတုၤအဖျဲၣ်ကတၢၢ်န့ၣ် အဝဲတဲဒၣ် ပမၤတၢ်တဝံၤဆိဆိဘၣ်, အဝဲန့ၣ်မၤတၢ်တဝံၤဘၣ်, ကတၢၢ်ဝဲ ဒီးပှၤဒုၣ်တၢ်ဆူၣ်န့ၣ်, ဒီးပှၤဒုၣ်တၢ်ဆူၣ်န့ၣ် တမၤနၢၤဘၣ်တၢ်ဘၣ်. ပှၤဒုၣ်တၢ်, မုၢ်မဆါတနံၤညါ ပှၤကညီသ့ၣ်တဖၣ်ဒုၣ်တၢ်, ဒုၣ်တၢ်ဆူၣ်သ့ၣ်တဖၣ်စ့ၢ်ကီးန့ၣ် တမၤနၢၤဘၣ်တၢ်ဘၣ်. ဒီးကိၣ်တအိၣ်ဘၣ်ဒီးပှၤကူၣ်တၢ် ပှၤကူၣ်တၢ်သ့ဘၣ်. ကိၣ်န့ၣ်တအိၣ်စ့ၢ်ကီးဒီးပှၤကူၣ်တၢ်သ့ဘၣ် တဲဒၣ်နီၤ. ဒီးတၢ်ထူးတၢ်တီၤတအိၣ်ဘၣ်ဒီးပှၤလၢအကူၣ်အစးဘၣ်. တၢ်ထူးတၢ်တီၤစ့ၢ်ကီးတအိၣ်ဘၣ်ဒီးပှၤလၢအကူၣ်အစးဘၣ်. ဒီးပှၤမၤတၢ်သ့တဘၣ်ဘျုးဘၣ်ဖှိၣ်ဘၣ်လီၤ. ပှၤမၤတၢ်သ့န့ၣ် အတဘၣ်ဘျုးဘၣ်ဖှိၣ်ဘၣ် တဲဒၣ်. မ့မ့ၢ်တၢ်အဆၢအကတီၢ်ဒီးတၢ်ဘၣ် တၢ်ဘၣ်အတီၢ်ဘၣ်, တၢ်ဘၣ်အတီၢ်နီၤ, ပသ့ၣ်ညါလၢတၢ်ဘၣ်အတီၢ် ဘၣ်ပှၤခဲလၢာ်လီၤ. အဂ့ၢ်ဒ်အံၤ, ပှၤကညီစ့ၢ်ကီးတသ့ၣ်ညါဘၣ်အဆၢကတီၢ်ဘၣ်, ဒ့ၣ်ဧိၤညၣ်ဧိၤလၢအဘၣ်ပှၤ အဘၣ်ပှၤအၢအသိးန့ၣ်, ဒီးဒ့ထိၣ်လ့ၣ်ဧိၤဘၣ်ပျံၤသကိးအသိးန့ၣ်, ပှၤကညီဖိဘၣ်ပျံၤသကိးလၢအကတီၢ်အၢဖဲအဘၣ်အီၤသတူၢ်ကလာ်လီၤ. လၢတၢ်န့ၣ်အဃိဒီး ပှၤကညီစ့ၢ်ကီးန့ၣ် ဘၣ်ဒ်သိးဒီးဒ့ၣ်ဧိၤညၣ်ဧိၤသ့ၣ်တဖၣ်, ဘၣ်ဝဲဒၣ်ပှၤဧိၤစးဧိၤ ဒီးထိၣ်လ့ၣ်ဧိၤသ့ၣ်တဖၣ်န့ၣ် ဘၣ်ဝဲဒၣ်ပျံၤသကိးအသိးန့ၣ်လီၤ. ပှၤကညီတသ့ၣ်ညါဝဲနီတဂၤဘၣ် တၢ်တခါန့ၣ်လီၤ. လၢတၢ်န့ၣ်အဃိတၢ်ဒီး ဘၣ်ဝဲဒ်သိးသိးလီၤ. ပသ့ၣ်ညါအီၤလံ, ပနၢ်ပၢၢ်အီၤလံ တၢ်ဂ့ၢ်သ့ၣ်တဖၣ်အံၤစ့ၢ်ကီးန့ၣ်လီၤ. ပှၤလၢတသ့ၣ်ညါဘၣ်သ့ၣ်တဖၣ်န့ၣ် အဝဲသ့ၣ်အိၣ်ဒီးတၢ်ကိၢ်တၢ်ဂီၤဒီးတၢ်နးတၢ်ဖှီၣ်သ့ၣ်တဖၣ်လၢ အဝဲသ့ၣ်ကမၤတၢ်ကလဲၤတၢ်န့ၣ်လီၤ. ဘၣ်ဆၣ်သနာ်က့ဒီး ပကတဲဘၣ်ဃးလၢဆၢကတီၢ်ခဲအံၤနီၤ, တနံၤဘၣ်တနံၤ ဘၣ်ပှၤကညီခဲလၢာ်န့ၣ် မ့ၢ်ဒၣ်လၢ တၢ်မၤအသးလၢမုၢ်အဖီလာ်နီၤ, ပကတဲမးလၢ တုၤဃီၤဝဲ ဒီးပကမူဒီးမၤလၤကပီၤကစၢ်ယွၤလၢပတၢ်အိၣ်မူပူၤ ဖဲပမ့ၢ်သံဘျီန့ၣ် ပတသ့ၣ်ညါတၢ်နီတမံၤလၢၤဘၣ်. လၢတၢ်န့ၣ်အဃိတၢ်ဒီးန့ၣ် ဖဲပအိၣ်မူတခါန့ၣ် မၤအဂ့ၤကတၢၢ်, လဲၤအဂ့ၤကတၢၢ်, ဂုာ်ကျဲးစၢးအဂ့ၤကတၢၢ်, အဝဲန့ၣ်စ့ၢ်ကီးန့ၣ် မ့ၢ်တၢ်ကလီကလီစ့ၢ်ကီးလီၤ တဲဝဲဒၣ်နီၤ. အဝဲန့ၣ် ပတနၢ်ပၢၢ်ဒီးပတသ့ၣ်ညါယွၤကလုၢ်ကထါန့ၣ်ခဲလၢာ်ခဲဆ့ဘၣ်. ဘၣ်ဆၣ်သနာ်က့ တဲဝဲတၢ်တမံၤလၢ တၢ်ခဲလၢာ်န့ၣ်အိၣ်လၢယွၤအစုပူၤလီၤ. ယွၤမၤဖဲဒၣ်အသးလီၤ. မ်ယွၤဆိၣ်ဂ့ၤယွၤကလုၢ်ကထါ ဒီးဆိၣ်ဂ့ၤပဝဲကိးဂၤဒဲးတက့ၢ်. တၢ်ဘျုး.